ယဆၢဂ့ၤဆၢဝါ ယပှၤကလုာ်ကညီဖိလၢ ဒူလၢခိၣ်ချၢဒီတဖျၢၣ်ညါလီၤ. မ်သုကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ဒီး တၢ်အီၣ်ကုၢ်အီပှဲၤလၢသုတၢ်အိၣ်မူအပူၤန့ၣ်တက့ၢ်. အဝဲအံၤမ့ၢ်ဒၣ် ဖိသၣ်သုးက့ယဲၢ် အတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးယသးအိၣ်ဟဲတဲဒီးဒုးနၢ်ဟူယမူသကိး ဒီးယပှၤကလုာ်ကညီဖိလၢ ခံတစိၤ တၢ်ဂ့ၢ်လၢအဘၣ်ဃးဒီး ဝ့ၢ်ပကၤအသီတဖျၢၣ်အဂ့ၢ်န့ၣ်လီၤ. ဒီးတၢ်ဂ့ၢ်အဝဲအံၤန့ၣ် ဘၣ်တၢ်ကွဲးအီၤလၢ စီၤလါလၢအဘၣ်ဃးဒီး ပှၤကညီတၢ်စံၣ်စိၤတဲစိၤအဂ့ၢ်အဘီန့ၣ်လီၤ. ဒီးဘၣ်ဃးဒီးစီၤအၤလးတၢ်ကွဲးမ့ၢ်ဂ့ၤ, ပှၤကညီအတၢ်စံၣ်စိၤတဲစိၤအဂုၤအဂၤသ့ၣ်တဖၣ်န့ၣ် ပထံၣ်ဘၣ်လၢပသရၣ်သမါဒီးပမူသကိးသ့ၣ်တဖၣ်န့ၣ် ပာ်လီၤဝဲဒၣ်အါမးလၢ Facebook page အပူၤမ့ၢ်ဂ့ၤ, ဒီးလၢအဝဲသ့ၣ်အ Facebook အပူၤန့ၣ် ပထံၣ်ဘၣ်ဝဲဒၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်ဒီး ပပှၤကလုာ်ကညီဖိကအိၣ်ဒံးဝဲဒၣ်တနီၤလၢ အဖးလံာ်ဖးလဲၢ်မ့တမုာ်ဘၣ်ဒီး လၢတၢ်န့ၣ်အဃိသတးဒီး ယဟဲဒီး ယဖးဒီးယတဲယုာ်အဝဲသ့ၣ်လၢ ဘၣ်ဃးဒီးစီၤအၤလးတၢ်ကွဲးအဝဲန့ၣ်လီၤ. ပဒိကနၣ်မ့ၢ်မုာ် ပတၢ်ဆၢကတီၢ်မ့ၢ်အိၣ်ဒီး ပဒိကနၣ်သ့ဝဲလီၤ. ပတၢ်ဆၢကတီၢ်မ့ၢ်တအိၣ်ဘၣ်ဒီး ပမၤတဘၣ်စ့ၢ်ကီးဘၣ်န့ၣ်လီၤ. ဒီးစီၤအၤလးန့ၣ် ကွဲးဝဲဒၣ်ပှၤကညီအတၢ်စံၣ်စိၤတဲစိၤလၢအမ့ၢ်ဝဲဒၣ် ဝ့ၢ်ပကၤအသီတဖျၢၣ်အဂ့ၢ်န့ၣ် မ့ၢ်ဝဲဒၣ်ဒ်လာ်အံၤအသိးန့ၣ်လီၤ. ဒီးတၢ်ဂ့ၢ်န့ၣ် အဝဲကွဲးဝဲဒီးစံးဝဲဒၣ်ဒ်လီၤ. တုၤမ့ၢ်ဝ့ၢ်သယ့ခ့ၣ်တယါန့ၣ် လၢအမ့ၢ်ဝဲဒၣ်ပိာ်ဂ့ၤဟးဂီၤဒီး သူပညာအဖိဒိၣ်ခွါလၢအမ့ၢ်ဝဲဒၣ် သမူတရံးဒီး အသကိးကီၤလၤသူကးပြါ လၢအမ့ၢ်ဝဲဒၣ်ပှၤကညီသ့ၣ်တဖၣ်န့ၣ် အဝဲသ့ၣ်န့ၣ် ဟးထီၣ်ကွံာ်ဝဲဒၣ်လၢ ပိာ်ဝ့ၢ်ဒီး လၢ 13 နံၣ်ဝံၤအလီၢ်ခံန့ၣ် သမူတရံးဒီးအသကိးကးပြါဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် ဘှီထီၣ်ကဒီးဝဲဒၣ် ဝ့ၢ်တဖျၢၣ်ဖဲ ပျ့ၤလိာ်ထံကျိဒီး ဆ့ဒွ့ထံကျိဆဲးလိာ်သးအဖီလာ်န့ၣ်လီၤ. ဒီးဝ့ၢ်တဖျၢၣ်အံၤန့ၣ် မ့ၢ်ဝဲဒၣ်ပှၤအသဝီ 19 သဝီ အတၢ်ပာ်ဖှိၣ်ထီၣ်လိာ်အသးဒီး ကိးဝဲဒၣ်အမံၤလၢ ဖျိးကးမး, အခီပညီန့ၣ် မ့ၢ်ဝဲဒၣ်ဖျိးန့ၣ် မ့ၢ်ဝဲဒၣ်ပိာ်လီၤ. ကးမးန့ၣ် မ့ၢ်ဝဲဒၣ်သဝီ, ဒီးဖျိးကးမးန့ၣ် မ့ၢ်ဝဲဒၣ်ပိာ်သဝီလၢအပာ်ဖှိၣ်ထီၣ်အသးတဖၣ်န့ၣ်လီၤ. ဒီးတလၢၤပယီၤသ့ၣ်တဖၣ်န့ၣ် ကိးဝဲဒၣ်ဖျိးကးမးန့ၣ် တထံတဆါဘၣ်အဃိ ကိးဝဲဒၣ်လၢ ပျူးကးမးလီၤ. တုၤမ့ၢ်အအိၣ်ယံာ်ထီၣ်ဒီး ဖျူးကးမးန့ၣ် တၢ်ကိးက့ၤအီၤလၢ ပူးကးမး, ဒီးတၢ်ကိးဝဲဒၣ် ပူးကးမးဝံၤဒီး လၢခံန့ၣ် တၢ်ကိးက့ၤကဒီးအီၤလၢ ပူးကးမးဝံၤဒီး ပူးကးလီၤ. ဝ့ၢ်တဖျၢၣ်အံၤန့ၣ် မ့ၢ်ဝဲဒၣ်ဝ့ၢ်ပကၤအသီတဖျၢၣ်, အဂ့ၢ်ဒ်အံၤ, ဝ့ၢ်ပကၤအလီၢ်လံၤန့ၣ် အိၣ်တ့ၢ်လံလၢညါ ဖဲဝ့ၢ်တကီတဖျၢၣ်န့ၣ်လီၤ. ဝ့ၢ်ပကၤအသီအံၤန့ၣ် မ့ၢ်ဝဲဒၣ်ဝ့ၢ်ပကၤလၢအအိၣ်ထီၣ်ခဲကနံၣ်အံၤတဖျၢၣ်လီၤ. တၢ်ဆၢကတီၢ်လၢတၢ်ဘှီထီၣ်ဝဲဒၣ်ဝ့ၢ်တဖျၢၣ်အံၤန့ၣ် မ့ၢ်ဝဲဒၣ်ဖဲ ချါနၤ 108 နံၣ်လီၤ. ဒီးလၢဝ့ၢ်တဖျၢၣ်အံၤအပူၤန့ၣ် ပှၤလၢအပၢတၢ်အဆိကတၢၢ်, စီၤပၤလၢအပၢတၢ်အဆိကတၢၢ်လၢ ဝ့ၢ်တဖျၢၣ်အံၤအပူၤန့ၣ် မ့ၢ်ဝဲဒၣ် သမူတရံးဒီး မ့ၢ်ပှၤကညီကီၤလၤသူကးပြါတဂၤလီၤ. ဘၣ်ဆၣ်ဒီး ပှၤအါတက့ၢ်န့ၣ် ပာ်ကဲအီၤလၢအမ့ၢ်ဝဲဒၣ် ပှၤပှိၤဖိလီၤ. အဂ့ၢ်ဒ်အံၤ, ဖဲအဝဲဘှီထီၣ်ဝဲဒၣ်ဝ့ၢ်ပကၤအသီအခါန့ၣ် စံးဝဲဒၣ်လၢ သးဘှီထီၣ်ဝဲဒၣ်ဝ့ၢ်တဖျၢၣ်အံၤန့ၣ် မ့ၢ်ဒ်သိးပှၤပှိၤဖိအစၢၤအသွဲၣ်အစိအကမီၤကအိၣ်ထီၣ်ဝဲအဂီၢ်အဃိ, ကိးဝဲဒၣ်ဝ့ၢ်န့ၣ်အမံၤလၢ ဖျိးကးမး, ဒ်ပစံးတၢ်အသိး ပှိၤအသဝီတဖၣ် အတၢ်ပာ်ဖှိၣ်ထီၣ်အသးန့ၣ်လီၤ. ဒီးဖဲပယီၤအလံာ်တၢ်စံၣ်စိၤတဲစိၤအပူၤန့ၣ် ပထံၣ်ဘၣ်လၢ စးထီၣ်ဖဲ ခးနၤ 108 နံၣ်န့ၣ် ဖဲတၢ်ဘှီထီၣ်ဝဲဒၣ်ဝ့ၢ်ပကၤအသီဝံၤအလီၢ်ခံန့ၣ် မံၤလၢအမ့ၢ်ဝဲဒၣ် မရၤမၤ ဒ်ပစံးတၢ်အသိး မံၤပယီၤန့ၣ် ဟဲပၢၢ်ထီၣ်ဝဲဒၣ်လၢ မံၤပှိၤ, မံၤပှၤကညီဒီး မံၤစီၤအလီၢ်လီၤ. ဒီးတၢ်အံၤန့ၣ် မ့ၢ်ဝဲဒၣ်မံၤတခါလၢ အမၤလီၤမၢ်ကွံာ်ဝဲဒၣ်ပှၤကညီအမံၤ, ဒီးမ့ၢ်စ့ၢ်ကီး မံၤတခါလၢအမၤလီၤမၢ်ကွံာ်ဝဲဒၣ် ပှၤကညီအဘီအမုၢ်, ဒီးမံၤလၢအမ့ၢ်ဝဲဒၣ် မရၤမၤ လၢအမ့ၢ်ဝဲဒၣ်ပယီၤန့ၣ် ဒုးကဲထီၣ်က့ၤဝဲဒၣ်လၢပယီၤဒီး ပယီၤအဘီအမုၢ်လီၤ. မ့ၢ်နာ်သက့ဒ်န့ၣ်ဒီး ပှၤတရူးဖိသ့ၣ်တဖၣ်န့ၣ် ကိးဝဲဒၣ်ပှၤပှိၤဖိတဖၣ်လၢပှိၤ တုၤလီၤဒၣ်လဲာ်ဖဲ ချါနၤ 908 နံၣ်န့ၣ်လီၤ. အခီပညီမ့ၢ်ဝဲဒၣ် ပှၤပိာ်ဖိပၢဒံးဒၣ်တၢ်တုၤဖဲချါနး 900 နံၣ်န့ၣ်လီၤ. ဒီးတၢ်စံးဝဲဒၣ်လၢ ဝ့ၢ်ပကၤအံၤန့ၣ် မ့ၢ်ဝဲဒၣ်ဝ့ၢ်တဖျၢၣ်ဒ် အဘၣ်တၢ်သူၣ်လီၤဆီလီၤလၢ ထံကျိခံဘိဆဲးတိလိာ်သးအဖီလာ်အသိးန့ၣ် မ့ၢ်ဝဲဒၣ်တၢ်လီၢ်တၢ်ကျဲလၢအဘၣ် မ့ၢ်ဝဲဒၣ်တၢ်လီၢ်တၢ်ကျဲလၢတၢ်ဆါတၢ်ပှ့ၤအကျဲအိၣ်ထီၣ်အသးဒီး စဲဘူးလိာ်အသးဒီး ယိၤကီၢ်ဒီး ကီၢ်အသးလၢ တၢ်ပနံာ်တၢ်ကၤအဂီၢ်လီၤ. မ့ၢ်နာ်သက့ဒ်န့ၣ် တၢ်လီၢ်အံၤန့ၣ် မ့ၢ်လၢထံနိစးအဃိ တကၢကိၣ်ဒီးဝ့ၢ်မိၢ်ပှၢ်ဘၣ်. ဘၣ်ဆၣ်ဒီး ဖဲတၢ်သူၣ်ထီၣ်ဝဲဒၣ်ဝ့ၢ်အံၤအခါန့ၣ် ကီၢ်တဖၣ်မ့ၢ်ဂ့ၤ, ဟီၣ်ခိၣ်အိၣ်ဝးတရံးအီၤလၢအံၤလၢနုၤတဖၣ်မ့ၢ်ဂ့ၤ, ဘၣ်စိာ်ဝဲဒီး သ့ၣ်ပှၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ တၢ်ကမၤဝဲဒၣ်သ့ၣ်မုၢ်လၢ တၢ်ကကုၢ်ဝဲဒၣ် ဒၢခီအူခဲအဂီၢ်ဒီး, ဒီးတၢ်လီၢ်အဂုၤအဂၤသ့ၣ်တဖၣ်န့ၣ် ပှၤထူစံၣ်သ့ဝဲလီၤ. သနာ်က့ လၢခံဒီးတၢ်ကိၢ်အဃိန့ၣ် ထံတအိၣ်လၢၤဘၣ်အဃိဒီး စံၣ်သ့ၣ်တဖၣ်န့ၣ် ဟးဂူာ်ဟးဂီၤကွံာ်ဝဲဒၣ်ခဲလၢာ်လီၤ. ဒီးဖဲခးနး 500 နံၣ်န့ၣ် ကီၢ်လၤသူအိၣ်ဝဲဒၣ်လၢကီၢ်ဟံၣ်ဒူၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ်ခီဖျိဝဲဒၣ် ကီၢ်အသးဝံၤဒီး နုာ်လီၤဝဲဒၣ်ဆူ ကီၢ်ပယီၤပူၤတတီၤဘၣ်တတီၤဝံၤဒီး တုၤလီၤဝဲဒၣ်လၢ ဝ့ၢ်ပကၤအပူၤလီၤ. ဒီးပှၤကီၢ်လၤသူဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် ဟဲလီၤဒီး ဟဲစိာ်ဃုာ်ဒီးအတၢ်ဘူၣ်တၢ်ဘါ, ဒီးအတၢ်ဘူၣ်တၢ်ဘါန့ၣ် ကိးဝဲဒၣ်လၢ အရံးတၢ်ဘါလီၤ. ဒီးပှၤအိၣ်ဝဲဒၣ်လၢဝ့ၢ်ပကၤသ့ၣ်တဖၣ်န့ၣ် အါတက့ၢ်န့ၣ် အဝဲသ့ၣ်န့ၣ် ဘါဝဲဒၣ်အရံးတၢ်ဘါ တုၤလီၤဖဲ ခးနး 1100 ဒီး တုၤမ့ၢ်စကီတမးအတၢ်ဘါပၢၢ်ထီၣ်ဒီး အရံးအတၢ်ဘါန့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. ဝ့ၢ်ပကၤအံၤန့ၣ် မ့ၢ်ဝဲဒၣ်ပယီၤအဝ့ၢ်မိၢ်ပှၢ် စးထီၣ်လၢ ခးနး 1100 နံၣ်ဒီး တုၤလီၤလၢ ခးနး 1300 နံၣ်န့ၣ်လီၤ. ဒီးစီၤပၤလၢအမ့ၢ်ဝဲဒၣ် စီၤပၤသမူတရံးန့ၣ် ပၢတၢ်လၢဝ့ၢ်ပကၤအပူၤ လၢ 45 နံၣ်ဝံၤဒီး အဝဲန့ၣ်သံဝဲဒၣ်ဖဲအသးနံၣ်အိၣ်ဝဲဒၣ် 77 နံၣ်အခါန့ၣ်လီၤ. စီၤပၤပၢတၢ်စးထီၣ်လၢ စီၤပၤသမူတရံးဒီး တုၤလီၤဖဲ စီၤပၤစီၤမိၣ်နံၤန့ၣ် မ့ၢ်ဝဲဒၣ်ပှၤခဲလၢာ်န့ၣ်အိၣ်ဝဲဒၣ် 55 ဂၤလီၤ. ဒီးတၢ်ဆၢကတီၢ်လၢစီၤပၤတဖၣ်အံၤ ပၢတၢ်အစိၤခဲလၢာ်န့ၣ် စးထီၣ်လၢ ခးနး 108 နံၣ် ဒီးတုၤလီၤလၢ ခးနး 1369 နံၣ် အနံၣ်ဝဲန့ၣ်မ့ၢ်ဝဲဒၣ်ဖဲ 1261 နံၣ်န့ၣ်လီၤ. မ့ၢ်လၢ 1369 န့ၣ် နထုးကွံာ်အီၤလၢ 108 န့ၣ် အိၣ်ဝဲဒၣ် 1261 နံၣ်န့ၣ်လီၤ. ဖဲစီၤပၤပၢတၢ်လၢဝ့ၢ်ပကၤနွံဂၤတဂၤအခါန့ၣ် ဘၣ်ဖဲ ခးနး 344 နံၣ် ဒ်ပစံးတၢ်အသိး ဖဲစီၤပၤသံလံကၠီၣ်ပၢတၢ်အခါန့ၣ် ပှၤအိၣ်ဝဲဒၣ်တဂၤအမံၤမ့ၢ်ဝဲ အံၣ်စကီးနါလီၤ. ဒီးတၢ်စံးဝဲဒၣ်လၢပှၤတဂၤအံၤန့ၣ် ထိအဲၣ်ကယၤလၢထးဒီးအထးသံဝဲအဃိ ကဲထီၣ်ဝဲဒၣ်ကသံၣ်ပာ်မူလၢအဂီၢ်ဒီး သံဝဲတသ့ဘၣ်ဒီး က့ၤအိၣ်က့ၤဝဲလၢသံခိၣ်မုၢ်ဃါအကီၢ်လီၤ. ဒီးမ့ၢ်လၢအထးသံအဃိ မၤကဲထီၣ်ဝဲဒၣ်စ့ထူ ဖဲအအဲၣ်ဒိးဝဲသ့န့ၣ် အဝဲမၤဝဲသ့အဃိ ပှၤလၢအအိၣ်လၢဝ့ၢ်ပကၤဒီတဝ့ၢ်ညါန့ၣ် ကဲဒိးဝဲဒီးတုၤလီၤလၢမုၢ်ကနဲဒၣ်လဲာ်န့ၣ် ဘှီထီၣ်ဝဲဒၣ်ဃိာ်တဂၤအဆၢကတၢၢ်တဖျၢၣ်န့ၣ်လီၤ. အဃိန့ၣ် တၢ်ဘှီထီၣ်ဝဲဒၣ်ဃိာ်လၢဝ့ၢ်အံၤအပူၤန့ၣ် အိၣ်ဝဲဒၣ် လွံၢ်ကကွဲၢ် လွံၢ်ကလီၢ် ဃိးကလး 6733 ဖျၢၣ်လီၤ. ဒီးယတၢ်ဟဲတဲဒၣ် ဝ့ၢ်ပကၤအသီတဖျၢၣ်အိၣ်ထီၣ်အဂ့ၢ်န့ၣ် ကတၢၢ်ဝဲဒၣ်ဖဲဖဲန့ၣ်လီၤ. မ့ၢ်လၢစီၤအၤလးကွဲးဝဲဒၣ် ဝ့ၢ်ပကၤအသီတဖျၢၣ်အဂ့ၢ်န့ၣ် အဝဲကွဲးဝဲဒၣ်ဒ်အံၤဒီး ယဟဲတဲယုာ်ယမှံသကိးဒ်လီၤ. ဒီးတၢ်ဂ့ၢ်အဝဲန့ၣ် ယသ့ၣ်ညါလၢအတလီၤထူန့ၢ်သူၣ်ထူန့ၢ်သးဘၣ်. ဘၣ်ဆၣ်ဒၣ် ဒ်အမ့ၢ်ဝဲဒၣ်ပှၤကညီအတၢ်စံၣ်စိၤတဲစိၤအသိးဒီး ယဟဲတဲယုာ်ယမှံယသကိးန့ၣ်လီၤ. ဒီးပမ့ၢ်ကွၢ်က့ၤလၢ မုၢ်နံၤမုၢ်သီလၢအပူၤကွံာ်သ့ၣ်တဖၣ်န့ၣ် ပှၤကညီသ့ၣ်တဖၣ် အိၣ်ဝဲဒၣ်ဒီးအစီၤလိာ်စီၤပၤ အိၣ်ဝဲဒၣ်ဒီးအခိၣ်အဝ့ၢ်န့ၣ်လီၤ. ဒီးတုၤလီၤလၢပစိၤဒီးခ့ခါဆၢကတီၢ် ခဲခါခဲအံၤန့ၣ် မ့ၢ်လၢပပှၤကညီန့ၣ် ပတဃူတဖိး ဒီး ပလီၤမုၢ်လီၤဖးအဃိသတးန့ၣ် ပတအိၣ်လၢၤဒီးပလိၣ်ပပာ် ပတအိၣ်လၢၤဒီးပထံပကီၢ် ပတအိၣ်လၢၤဒီးပခူပဝ့ၢ်လၢၤဘၣ်. ဘၣ်ဆၣ်ဒီး ပမ့ၢ်အိၣ်ဃူအိၣ်ဖိးမုၢ်တနံၤန့ၣ် ပကသူၣ်ထီၣ်က့ၤပထံပကီၢ်ဒီးပခူပဝ့ၢ်န့ၣ်သ့ဝဲဒၣ်န့ၣ်လီၤ. ဒီးလၢခံကတၢၢ်န့ၣ် မ်တၢ်တံတၢ်တီအကစၢ် ကအံးလီၤကကွၢ်လီၤယပှၤကလုာ် တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.